နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ် တမူတကိးသ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ်လၢ Kingdom Media တၢ်ကစီၣ်တခါ, တၢ်ကစီၣ်တခါအံၤန့ၣ်ဒီး ကွဲးလီၤဝဲဒၣ်လၢမဟါလံဒၣ် အတၢ်ကစီၣ်ခိၣ်တီန့ၣ် လၢယိၤကျိာ်န့ၣ် တဲဝဲ หญิงลี้ภัยชาวกะเหรี่ยงที่เข้าสหรัฐอย่างถูกกฎหมาย ถูกเจ้าหน้าที่ตรวจคนเข้าเมือง ICE จับกุมในมินนิโซตา ขณะนี้ชุมชนกะเหรี่ยงและทนายความกำลังเร่งดำเนินการช่วยเหลือ အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢကညီမုၣ် ပှၤဘၣ်ကီဘၣ်ခဲလၢလဲၤနုာ်လီၤဘၣ်တၢ်သိၣ်တၢ်သီ လၢအမဲရကၤကီၢ်တဂၤ ဘၣ်တၢ်ဖီၣ်အီၤလၢ ပၢၤကီၢ် ICE လၢ Minnesota အဃိသတးဒီးန့ၣ်ဒီး တဲဝဲဒၣ်ခဲခါအံၤခီန့ၣ် ပှၤကညီတဝၢသ့ၣ်တဖၣ် ဒီးပီၢ်ရီဂုာ်ကျဲးစၢးမၤစၢၤက့ၤဝဲဒၣ်ကညီမုၣ်တဂၤအံၤန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 11 1 2026 တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲ တၢ်ကဲထီၣ်ဝဲဒၣ်အသးလၢလါထီၣ်အသီ 10 လၢအမဲရကၤအနီၣ်ထိၣ် တဲဝဲဒၣ်ဖဲန့ၣ်န့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ပၣ်ဃုာ်စ့ၢ်ကီးဒီးတၢ်ခိတၢ်သွဲကစၢၢ်ကစၢ်သ့ၣ်တဖၣ် ICE န့ၣ် အသုဝဲနုာ်လီၤဃိဝဲဒၣ်ပှၤဒၢးပှၤလီၢ်လၢဝ့ၢ် Saint Paul Minnesota ဝံၤဘျီန့ၣ်ဒီးဖီၣ်ဝဲဒၣ်ကညီမုၣ်တဂၤအံၤ တဲဝဲကညီမုၣ်တဂၤအံၤန့ၣ် အဝဲနုာ်လီၤဝဲဒၣ်လၢကီၢ်အမဲရကၤန့ၣ် ဘၣ်ဝဲဒၣ်တၢ်သိၣ်တၢ်သီ ခဲလၢာ်ခဲဆ့ ဘၣ်ဆၣ်သနာ်က့ ဘၣ်တၢ်ဖီၣ်အီၤဒံးဒၣ်တၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ကကးအံၤ တဲဝဲဒၣ်လၢ တၢ်ဂ့ၢ်တၢ်ကျိၤလၢပှၤလၢဘၣ်တၢ်ဖီၣ်အီၤတဂၤအဂ့ၢ်အကျိၤတနီၤန့ၣ်ဒီး တၢ်ကစီၣ်ကွဲးဝဲဒၣ်လၢ အဝဲနုာ်လီၤဝဲဒၣ်လၢအမဲရကၤကီၢ်န့ၣ် ဖဲလါ November 2024 အတၢ်န့ၣ်တနံၣ်ဘျဲၣ်ဘျဲၣ်လီၤနီၤ November 2024 ဝံၤဘျီန့ၣ်ဒီး တဲဝဲဒၣ်လၢ အဝဲအတၢ်လဲၤနုာ်လီၤန့ၣ်ဒီး လဲၤနုာ်လီၤဝဲဒၣ် ဘၣ်ဝဲဒၣ်တၢ်သိၣ်တၢ်သီလီၤလၢ UNHCR အတၢ်မၤစၢၤ ဝံၤဘျီန့ၣ်ဒီး တဲဝဲဒၣ်ခဲခါအံၤခီန့ၣ် အဝဲအိၣ်ဝဲဒၣ်လၢ ယိၤတဲဝဲ รออนุมัติใบอนุญาตพำนักถาวร green card ခဲခါအံၤခီန့ၣ်ဒီး အဝဲဘၣ်ဝဲဒၣ်ဖဲအိၣ်ခိးန့ၢ်ဝဲဒၣ် green card အဆၢကတီၢ်န့ၣ်လီၤ. အခီပညီမ့မ့ၢ်ကန့ၣ်န့ၣ်ဒုး အ green card တန့ၢ်တဝါဒံးဘၣ်. ဝံၤဘျီန့ၣ် တဲဝဲဒၣ်လၢအဂ့ၢ်အကျိၤလၢအအၢအသီသနာ်က့ တၢ်တထံၣ်န့ၢ်ဝဲဒၣ်နီတမံၤစ့ၢ်ကီးဘၣ်. ယိၤတဲဝဲဒၣ်လၢ ไม่มีประวัติอาชญากรรมใดๆ တအီၣ်ဟုၣ်အီၣ်ဘျၣ်တၢ်ဘၣ် သကဲးပဝး လၢအအၢအသီတအိၣ်လၢတၢ်မၤနီၣ်မၤဃါပူၤနီတခါဘၣ်. ဝံၤဘျီန့ၣ် တဲဝဲဖဲတၢ်ကဲထီၣ်အသးဆၢကတီၢ်ခါန့ၣ်ဒီး ပှၤဘၣ်မူဘၣ်ဒါ ICE သ့ၣ်တဖၣ်န့ၣ် အသုဝဲနုာ်လီၤဃိဝဲဒၣ် apartment တဖျၢၣ်လၢ နီၢ်ကီၢ်န့ၣ်ဒုးတမ့ၢ်လၢအတၢ်ပညိၣ်လိၤလိၤ လၢပှၤကလဲၤဃိအီၤဘၣ် တဲဝဲဒၣ် အနီၢ်ကီၢ်န့ၣ်ဒီး တဲဝဲလၢ ဘၣ်န့ၢ်အတီၤဖဲဖဲန့ၣ်န့ၣ် အဃိသတးဒီးန့ၣ်ဒီး ပှၤလဲၤထံၣ်အီၤက့ၤ အဃိန့ၣ်ဒီး ပှၤသမံသမိးလိာ်ဒီးအီၤ အဃိန့ၣ်ဒီး အဝဲဘၣ်တၢ်ဖီၣ်ဝဲဒၣ်အီၤ အဆၢကတီၢ်ဖဲန့ၣ်န့ၣ်လီၤ. အနီၢ်ကီၢ်န့ၣ်ဒုး အလံာ်အလဲၢ်ဘၣ် တၢ်သိၣ်တၢ်သီအိၣ်မး ဘၣ်တၢ်ဒုးကွၢ်ဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ခဲလၢာ်ခဲဆ့ ဘၣ်ဆၣ်သနာ်က့ တဲဝဲဒၣ် ဘၣ်တၢ်ဖီၣ်အီၤဒံးန့ၣ်လီၤ. ဝံၤဘျီန့ၣ်ဒီး တၢ်အိၣ်သးလၢဆၢကတီၢ်နၣ်ရံၣ်ခါအံၤ တဲဝဲဒၣ် ပှၤကညီတဝၢလၢကီၢ်အမဲရကၤသ့ၣ်တဖၣ် ဒီးပီၢ်ရီသ့ၣ်တဖၣ်န့ၣ် ခဲခါအံၤ ဂုာ်ကျဲးစၢးမၤစၢၤ ဒ်သိးဒီးကလဲၤမၤထူၣ်ဖျဲးထီၣ်က့ၤဝဲဒၣ် ကညီမုၣ်တဂၤအံၤန့ၣ် ဒီးတဲဝဲဒၣ်လၢ โดยเชื่อว่าน่าจะได้รับการปล่อยตัว เนื่องจากมีเอกสารครบและไม่มีความผิด ဘၣ်တၢ်နာ်ဝဲဒၣ်လၢကဘၣ်တၢ်ပျၢ်ကွံာ်အီၤဒၣ်ဃီ ဘၣ်မနုၤအဃိသတးလဲၣ် တဲဝဲ အသကဲးပဝးလၢအအၢအသီတအိၣ်နီတမံၤဘၣ်. ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ်ကကးအံၤ တဲဝဲလၢအပူၤကွံာ်န့ၣ်ဒီး လါ January ထီၣ် 7 သီ လၢအပူၤကွံာ် 7 သီန့ၣ် တဲဝဲဒၣ်ပှၤကီၢ်ပယီၤမုၣ်ဖိတဂၤစ့ၢ်ကီး ဘၣ်တၢ်ဖီၣ်အီၤ လၢဝ့ၢ်ကိးဝဲဒၣ် Minneapolis လၢအဖဲန့ၣ်န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်လၢ โดยถูกอ้างว่ากระทำความผิดร้ายแรง တၢ်တဂၤန့ၣ်ဒီး တဲဝဲဒၣ်လၢဘၣ်တၢ် ဃိထံအဂ့ၢ်အကျိၤ အဝဲမၤကမၣ်တၢ် အၢအၢသီသီ တဲဝဲဒၣ်ဒ်န့ၣ် တကွဲးဒုတကွဲးဝဲဒၣ်ဘၣ် မ့ၢ်အကဲမနုၤကလုာ်လဲၣ် ဘၣ်ဆၣ်သနာ်က့ဒီး တဲဝဲဒၣ်လၢကီၢ်ပယီၤမုၣ်တဂၤ ဘၣ်တၢ်ဖီၣ်အီၤချုးဖဲ လါ January ထီၣ် 7 သီဖဲအပူၤကွံာ်စ့ၢ်ကီး ဝံၤဘျီန့ၣ် အဝဲအိၣ်ဒီးတၢ်ဟ့ၣ်ပလီၢ်စ့ၢ်ကီး လၢပှၤကီၢ်ပယီၤဖိလၢအိၣ်လၢကီၢ်အမဲရကၤအပူၤသ့ၣ်တဖၣ်န့ၣ် တၢ်ဟ့ၣ်ပလီၢ်သ့ၣ်တဖၣ်န့ၣ် တဲဝဲဒၣ်ကကါအံၤ တဲဝဲ เนื่องจากภายใต้รัฐบาลของประธานาธิบดีทรัมป์ มีนโยบายตรวจคนเข้าเมืองที่เข้มงวด တဲဝဲဒၣ် ဟဲသးခီဖျိလၢအဝဲကီၢ်ခိၣ် Donald Trump န့ၣ် အဝဲအိၣ်ဒီးအတၢ်ဘျၢဃံးဃီၣ်ဒီကလာ် လၢပှၤလၢကဟဲနုာ်လီၤလၢထံလီၢ်ကီၢ်ပူၤသ့ၣ်တဖၣ် ကွဲးလီၤဝဲဒၣ်လၢကီၤလၤဝါကျိာ်န့ၣ်လၢ hardline immigration policy အဝဲန့ၣ်တဲဝဲဒၣ် တၢ်သိၣ်တၢ်သီသ့ၣ်တဖၣ်န့ၣ် ဃံးဃီၣ်ဒီဒိၣ်မး กลุ่มนักกิจกรรมและชุมชนชาวเมียนมาจึงฝากเตือน အဃိသတးဒီးန့ၣ် တဲဝဲဒၣ်ပှၤကီၢ်ပယီၤဖိလၢအအိၣ်ပာ်စၢၤ လၢကီၢ်အမဲရကၤသ့ၣ်တဖၣ်န့ၣ် အဝဲဟ့ၣ်ပလီၢ်ဝဲဒၣ်ကကါအံၤ တိခိၣ်တထံၣ်န့ၣ် တဲဝဲဒၣ်လၢ พกเอกสารติดตัวตลอดเวลา သုဘၣ်ကၠီၣ်သုလံာ်သုလဲၢ်သ့ၣ်တဖၣ်န့ၣ် လၢသုလိၤထီဘိ ဖဲသုကလဲၤမၤတၢ်မ့ၢ်ဂ့ၤ, ဖဲသုဟးထီၣ်လၢတၢ်ချၢမ့ၢ်ဂ့ၤ, ပှၤလၢအဒိးန့ၢ်ဘၣ်အမဲရကၤ citizen လံဘၣ်ဆၣ်သနာ်က့ တဲဝဲဒၣ် မ့ၢ်သ့န့ၣ် သုကဘၣ်ကၠီၣ်စ့ၢ်ကီး green card, သုကဘၣ်ကၠီၣ်စ့ၢ်ကီး passport သ့ၣ်တဖၣ် အိၣ်လၢသုလိၤထီဘိန့ၣ်လီၤ. ယဆိကမိၣ်တၢ်ကဟဲသးခီဖျိလၢပဖံးပညၣ် တလီၤဂာ်ဒီးပှၤလၢန့ၣ်တကပၤဘၣ်အဃိသတးဒီးန့ၣ်ဒီး ပဘၣ်အိၣ်ဒီးတၢ်ပလီၢ်ပဒီတစဲးဖိ. ဝံၤဘျီခံထံၣ်တထံၣ်န့ၣ် တဲဝဲဒၣ်လၢ ระมัดระวังเป็นพิเศษ ဘၣ်အိၣ်ဒီးတၢ်ပလီၢ်သူၣ်ပလီၢ်သး ဃံးဃီၣ်ဒီကလာ် ဝံၤဘျီန့ၣ် တဲဝဲ แม้ชาวเมียนมาอาจจะไม่ใช่เป้าหมายหลักโดยตรง တဲဝဲဒၣ်နီၢ်ကီၢ်န့ၣ်ဒုး ပှၤအ့ရှါ ပှၤကီၢ်ပယီၤဖိန့ၣ် တမ့ၢ် ICE သ့ၣ်တဖၣ် အတၢ်ပညိၣ်လိၤလိၤလၢကလဲၤနုာ်လီၤဃိတၢ်ဘၣ်. အတၢ်ပညိၣ်လိၤလိၤဃီန့ၣ် တဲဝဲအနီၢ်ကီၢ်န့ၣ် ICE န့ၣ် ကလဲၤနုာ်လီၤဃိဝဲဒၣ်ပှၤ Somalia လၢအအိၣ်ဝဲဒၣ်လၢ Minnesota သ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ဒီးန့ၣ်ဒီး လၢတၢ်ဘၣ်ဆၢဘၣ်တီၤဒီး ကဘျးဃုာ်ဒီး ပှၤကူဖိပှၤကညီဖိသ့ၣ်တဖၣ်သ့စ့ၢ်ကီး တဲဝဲဒၣ်. ဝံၤဘျီန့ၣ်ဒီးသၢထံၣ်တထံၣ်န့ၣ် တဲဝဲဒၣ်လၢ สถานะ TPS รัฐบาลสหรัฐได้ประกาศยกเลิกสถานะความคุ้มครองชั่วคราว TPS တၢ်တခါန့ၣ် လၢယတဲဂုာ်တမူတကိးလံနီၤ TPS န့ၣ်ဒီး တဲဝဲဒၣ်လၢ အမဲရကၤအကီၢ်ပဒိၣ်န့ၣ် အဝဲဒၣ်ပတုာ်ကွံာ်တၢ်ကဟုကယာ် ပှၤလၢ အကိးဝဲဒၣ်လၢ TPS သ့ၣ်တဖၣ်န့ၣ် စးထီၣ်လၢလါနိၣ်ဝ့ဘၢၣ် 24 သီ 2025 လၢအပူၤကွံာ်လံ. အဃိသတးဒီးန့ၣ်ဒီး တဲဝဲဒၣ်စးထီၣ်ဖဲန့ၣ်ဝံၤအလီၢ်ခံန့ၣ်ဒီး တၢ်အိၣ်သးသ့ၣ်တဖၣ် ဖ့ၣ်ဆၢဒိၣ်ထီၣ်ဝဲဒၣ်န့ၣ်လီၤ. ဝံၤဘျီန့ၣ်ဒီး ကွဲးကဒီးဝဲဒၣ်ကကါအံၤ တဲဝဲ สถานการณ์ในมินนิโซตากำลังร้อนแรง เนื่องจากมีการกวาดล้างครั้งใหญ่โดย ICE လီၤဆီဒၣ်တၢ်တဲဝဲဒၣ်လၢ Minnesota State န့ၣ် မၤသးတၢ်အိၣ်သး အဝဲအၢန့ၢ်ပှၤဂၤစဲးဖိ အဝဲကဲဝဲဒၣ် state တဘ့ၣ်လၢ ICE အိၣ်ဒီးအတၢ်ပညိၣ်ကွၢ်ကၠိ လၢကနုာ်လီၤခွဲးသိၣ်ခွဲးပျီကွံာ်ဝဲဒၣ် တၢ်လီၢ်တတီၤအံၤ တဲဝဲ ဒီးဖဲအပူၤကွံာ်န့ၣ်ဒီး အမဲရကၤပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ခးသံဝဲဒၣ် အမဲရကၤထံဖိကီၢ်ဖိအပိာ်မုၣ်တဂၤ ဖဲအပူၤကွံာ်တဂၤသီအံၤစ့ၢ်ကီးန့ၣ်လီၤ. တၢ်ကွဲးန့ၣ်ဒီး အဝဲကွဲးဝဲဒၣ်တုၤဖဲန့ၣ်လီၤ. ဝံၤဘျီန့ၣ်ဒီး အဝဲမၤအါထီၣ်ဝဲဒၣ် တစဲးကကါအံၤ တဲဝဲဒၣ် หากคุณมีญาติหรือคนรู้จักที่พำนักอยู่ในสหรัฐช่วงนี้ တဲဝဲနမ့ၢ်အိၣ်ဒီးနဘူးနတံၢ် နဆွံနမျိုးလၢအအိၣ်လၢအမဲရကၤကီၢ်ဆၢကတီၢ်နၣ်ရံၣ်ခဲခါအံၤန့ၣ် တဲဝဲဒၣ်လၢ แนะนำให้พวกเขาระมัดระวังและตรวจสอบอายุเอกสารอนุญาตทำงาน တဲဝဲပှၤသ့ၣ်တဖၣ်န့ၣ် ကဘၣ်ကွၢ်အဝဲ အလံာ်ဖံးတၢ်မၤတၢ်သ့ၣ်တဖၣ်န့ၣ် အမုၢ်နံၤမုၢ်သီထီဘိလီၤ. မ့ၢ်အမုၢ်နံၤလၢာ်ဧါတလၢာ်ဘၣ် ကကန့ၣ်မး หรือสถานะการพำนักให้เรียบร้อยนะครับ လၢလံာ်လဲၢ်လၢသုတၢ်အိၣ်တၢ်ဆိးလၢအမဲရကၤလီၢ်သ့ၣ်တဖၣ်သနာ်က့ သုဘၣ်ကွၢ်အီၤ ထီဘိထီဘိစ့ၢ်ကီး ဒ်သိးဒီးအမုၢ်နံၤမုၢ်သီသုတလၢာ်တဂ့ၤ တဲဝဲ เพราะนโยบายช่วงนี้ค่อนข้างตึงเครียดจริงๆ တဲဝဲဒၣ်လၢ ခဲခါအံၤန့ၣ်ဒီး တၢ်အိၣ်သးသ့ၣ်တဖၣ် ဖ့ၣ်ဆၢဒိၣ်မးန့ၣ်လီၤ. တၢ်ကွဲးန့ၣ်ဒီး ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး မ့မ့ၢ်လၢ အဂုၤအဂၤဃီန့ၣ် မ့ၢ်အဂ့ၢ်လၢ အဂ့ၢ်အကျိၤလၢအဂုၤအဂၤဃီန့ၣ်ဒီး ယတသ့ၣ်ညါဘၣ်. ကညီမုၣ်တဂၤအံၤမ့ၢ် ပှၤပျၢ်ကွံာ်အီၤလံဧါ ခဲခါအံၤတဲတဘၣ်ဘၣ်. အဃိသတးဒီးန့ၣ်ဒီး ယဆိကမိၣ်သးပှၤလၢအိၣ်လၢကီၢ်အမဲရကၤသ့ၣ်တဖၣ်ကသ့ၣ်ညါ တၢ်ဂ့ၢ်တၢ်ကျိၤတခါအံၤ ဂ့ၤန့ၢ်ဒံးအဝဲဒၣ်ယၤဒံး ယဲဒၣ်ဒ်တအိၣ်လၢန့ၣ်ဘၣ်. အဃိသတးဒီးန့ၣ်ဒီး ယဆိကမိၣ်သးလၢ ဒ်သိးဒီးတၢ်ကစီၣ်ကွဲးဝဲဒၣ်အသိးမး တယာ်ဝဲဒၣ်လၢ ကထူၣ်ဖျဲးတၢ်ဃီ တဲဝဲဒၣ် ဘၣ်မနုၤအဃိသတးလဲၣ် အဝဲ အသကဲးပဝးလၢအအၢသီတအိၣ်လၢတၢ်မၤနီၣ်မၤဃါပူၤနီတမံၤဘၣ် ဒီးအလံာ်လဲၢ်သ့ၣ်တဖၣ် အိၣ်ဝဲဒၣ်လၢလၢပှဲၤပှဲၤစ့ၢ်ကီးန့ၣ်လီၤ. အတၢ်န့ၣ်ဒီး ယဆိကမိၣ်တၢ်လၢတခါလီၤ လၢခီဖျိလၢအဝဲလဲၤအိၣ်ဝဲဒၣ်သီ ဒီးအ green card တန့ၢ်တဝၢ်ဒံးဘၣ် ယကန့ၢ်တၢ်လီၤနီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.